ဒီး နတၢ်လဲၤခီဖျိန့ၣ်မး အါန့ၢ်အါဘီ, နာ်က့ အဂ့ၤအိၣ်အအၢအိၣ်လၢယဂီၢ်န့ၣ် အမုာ်အိၣ်အခုၣ်အိၣ်, လၢယလ့ထီၣ်လၢ မၤနဲၤပျီ မၤနဲၤပျီန့ၣ် ကဘၣ်လၢ နထီၣ်ဝဲလၢ မုၢ်ဃိတနံၣ်ခံနံၣ်ဒံး ဘၣ်ခီဖျိခံနံၣ်, ဒီးမုၢ်ဃိတနံၣ်န့ၣ် က့ၤလီၤဒၣ်လၢ ရန်ကုန် န့ၣ်, တုၤလၢ ရန်ကုန် န့ၣ် ဆဲးလါဖဲန့ၣ် ပလ့ခးဘၣ်ပယီၤတဘျီ, ခးဘၣ်တဘျီန့ၣ် ပထီၣ်တနံၣ်ဘၣ်အလီၢ်န့ၣ်, အဝဲသ့ၣ်ဃ့သံဝဲပလီၢ် ဗျူဟာ တဘၣ်ဘၣ်ဘၣ်, န့ၣ် ဘၣ်က့ၤဒၣ်တဘျီ, ပက့ၤဖုၣ်အီထံကျါဖဲန့ၣ်, ကျိသ့ၣ်ဝါသ့ၣ်လီၤအုးလီၤမၠး, တမုၢ်ခိၣ်နၤပပှၢ်, ဟဲက့ၤလူၤဝဲ လူၤခွံဝဲလၢဒိဒံး, နာ်က့ပခးန့ၣ် ခးဖးဃံဒံး, လၢဂီၤခီစၢ်လၢ 6 နၣ်ရံၣ်ထီၣ်တုၤ မုၢ်ဃဲၣ်လီၤ 2 နၣ်ရံၣ်န့ၣ် ထီၣ်မးတနံၣ်မး, ပလၢၢ်ခံန့ၣ် စ့ၢ်ကီးတဟဲလူၤပှၤဘၣ်, နာ်က့ပယီၤန့ၣ် စ့ၢ်ကီးဟဲထီၣ်န့ၣ် ပပှၤပံးတၢ်လၢာ်ဘၣ်, နပဟဲက့ၤစ့ၣ်ဒၣ်တဘျီဝံၤ အိၣ်ပှံၤဒၣ် တသီခံသီ, ထးထီၣ်ဒၣ်ဒီးတဘျီဒီး လံာ်အိၣ်ဒၣ်လၢအကပၤန့ၣ်, ဖဲ ရန်ကုန် ဒံးလီၤ, ဖဲန့ၣ် လ့ခူၣ်ဒၣ်တၢ်ဖိ ပှၤဃ့န့ၢ်တၢ်လီၢ်ကနၤလီၤ, အိၣ်ဖဲန့ၣ် ဘူးဘူးလီၤ ပအိၣ်ဖဲန့ၣ် 3 လါ 6 လါ အတဲဒၣ်မးပနၢ်ဟူရ့ၣ်, အတဲဒၣ်သီၣ်ဖဲန့ၣ် နာ်က့ပှၤကညီပာ်ဝဲဖဲန့ၣ်, ပပှၤဆိကမိၣ်လၢခူဖီဘီဖှဲးဝဲ, တၢ်တဒုန့ၣ် အတဲ အဟဲထီၣ်ဃ့စ့ၢ်ကီးဘၣ် လၢမုၢ်နၤခီလါကပီၤ ခးကျိခးဝါလဲၤလိာ် နာ်က့ပအိၣ်လၢ ဟဲထီၣ်ဒၣ်တဘူးယံၤဘၣ်, အလၢကစၢ်လီၢ်လီၢ် နာ်က့ အိၣ် ပအိၣ်ဖဲန့ၣ် လၢအတၢ်လီၤ အတၢ်လီၤန့ၣ် ထးခးဒၣ်ဒီးတဘျီလီၤ, လၢတၢ်လီၤတဘျီန့ၣ် ပခးန့ၣ် ထီၣ်ထီၣ်ထီၣ် ဘူးကန့ၢ်န့ၣ် လၢန့ၣ် နၤအဖှဲစိး မ့ၢ် ပ ကၠူကးဖှဲပာ် တၢ်ပာ် ကၠူနၢသီဘိဖှဲပာ်အံၤဘၣ်, ခးဖဲန့ၣ် တနွံ တနွံမးတကးဘၣ်, ဒီနံၤနၤ, ခးမ့ၢ်န့ၣ်ဘၣ်ဒိခီတဘျီ, န့ၣ်ဟဲက့ၤအိၣ်ပှံၤ, ဟဲက့ၤအိၣ်ပှံၤဝံၤ ပှၤက့ၤဆီတလဲဒၣ်လီၤဖဲလီၤ, ရန်ကုန် န့ၣ် ပထီၣ်တန့ၢ်လၢၤနၤ, ပက့ၤဒၣ်လၢ အိၣ်တဘ့ၣ်, အိၣ်တဘ့ၣ်တဂီၤန့ၣ်, လံာ်အိၣ်ဒၣ်ဖဲန့ၣ်တဖျါ ခးကျိဖးဒိၣ်ဖဲန့ၣ်တထံၣ်, နာ်က့ဖဲန့ၣ်ယအိၣ်ဘၣ် တလါဒံးလီၤ, တလါဝံၤမး ပှၤလိၣ်ဘၣ်လံာ်ပာ်ဖှိၣ်သးလၢ နွါဆၣ်ကိၣ်, လၢပူၤအစ့ဝါအပှၤဒ်န့ၣ် ကက့ၤဃုန့ၣ်, ဖဲန့ၣ်ပခး ယသကိးဒံးဘၣ်ဒူၣ်သံ ဘၣ် နာ်က့တၢ်တမုာ်ဒံးဘၣ်ဝဲ ပအိၣ်တပူၤဃီလီၤနီၤ, ခးစၢၢ်ဘၣ်လၢတြိ လၢကဘီယူၤမတၤဒုးပ့ၣ်ပိၢ်စိးပြး အံၤမ့ၢ်ပှၤကညီခးကဒဲဒဲးပခးဘၢဘူး နာ်က့လၢအဒိတခါလၢပှၤကညီ တဘၣ်ဂီၢ်အါလၢၤဘၣ် ယဘၣ်ဂုာ်က့ၤဒၣ်ဘၣ် ဘၣ်လၢမူခိၣ်စူၤဒံး, မူခိၣ်စူၤမ့ၢ်ဝံၤထံအိၣ်နီၤ လၢတၢ်ဖိနဆံၣ်နီၤအိၣ်ကဲအံၤမး ဘၣ်အိၣ်အကစုကဒုကဲအံၤ, နခံဘၣ်ကၠီနမုၢ်နၤခီနမံဘၣ် မံဘူးဒံးဘၣ်, မံဘူးဖဲန့ၣ်ပှၤကိးနကိးလီၤ ဘူးဘူးလီၤနီၤ, တဂီၤခီန့ၣ် ကန့ၣ် တဘျီဘျီမး ပှၤဆှၢဘၣ်မံၤဘိမး ပှၤဟဲတဘူးဘၣ် ပာ်တ့ၢ်ဘၣ်လၢကျဲကပၤယါအံၤ, ကျီၢ်အီၣ်မတၤန့ၣ် အီၣ်ဘၣ်လံဃ့အီၣ်ကံအီၣ်လၢန့ၣ်, လၢကျီၢ်န့ၣ်မတၤဒုးန့ၣ် စိးပြး နွါဆၣ်ကိၣ် သ့ၣ်ညါဒ်တဲလၢ နွါဆၣ်ကိၣ် ကျီၢ်ကရၢလဲလဲဒၣ် ဖဲန့ၣ် အခါဖဲန့ၣ်ဝံၤ ယအိၣ်ဖဲန့ၣ် လၢ 7 လါဖဲ အသီ 20 န့ၣ် ပှၤဆဲးပှၤကညီ, ဆဲးပှၤကညီ ယဟဲက့ၤထီၣ် ယနၢ်ဟူဒီးတၢ်ကစီၣ်န့ၣ် ပယီၤထီၣ်ဒၣ်န့ၢ်မး ပတၢ်လီၢ်န့ၣ် ပှၤဂုာ်က့ၤဒၣ်ခဲအံၤ ဟဲက့ၤအိၣ်ဒၣ်လၢမ့ၢ်ဖးလဲၣ် ယနၢ်ဟူကန့ၣ်မး, တၢ်ဂၤန့ၣ် လီၤဆီအိၣ်ဘၣ်, ယ